အဆိန့ၣ် စံးဘျုးစံးဖှိၣ်ဘၣ်ကစၢ်ယွၤဒိၣ်မးလၢဆိၣ်ဂ့ၤပှၤ ပာ်မူဒံးပှၤအဃိလီၤ. ဒီးပထံၣ်လိာ်ဘၣ်ပသးလၢမုၢ်တဂီၤညါအံၤန့ၣ်လီၤ. ဆၢဂ့ၤဆၢဝါဘၣ် ပဒီပုၢ်ဝဲၢ်ကိးဂၤဒဲး လၢဂီၤလၢအဂ့ၤ, ဒီးဒ်န့ၣ်အသိးဒီးတနီၤန့ၣ် ဟါလၢအဂ့ၤ, ဒီးနံၤလၢအဂ့ၤကိးဂၤဒဲးန့ၣ်လီၤ. တဂီၤညါအံၤန့ၣ် ယအဲၣ်ဒိးဟ့ၣ်ခီဟ့ၣ်နီၤကစၢ်ယွၤအကလုၢ်ကထါ, အဲၣ်ဒိးဟ့ၣ်ဂံၢ်ဟ့ၣ်ဘါ ဒုးသ့ၣ်နီၣ်ထီၣ် ယွၤအပှၤဂီၢ်မုၢ်သ့ၣ်တဖၣ် တၢ်ဂ့ၢ်အခိၣ်တီန့ၣ် မ့ၢ်ဝဲဒၣ် ဃုဆိယွၤအဘီအမုၢ်, ဒီးတိၢ်န့ၢ်အတၢ်သိၣ်တၢ်သီဒီး မူထွဲမၤထွဲ, ဃုဆိယွၤအဘီအမုၢ် ခီဖျိတၢ်တိၢ်န့ၢ်အတၢ်သိၣ်တၢ်သီဒီး မူထွဲမၤထွဲ. ပမ့ၢ်ကွၢ်က့ၤလၢလံာ်စီဆှံအပူၤနီၤ ပကထံၣ်ဘၣ် ကစၢ်ခရံာ်န့ၣ် အဝဲတဲဝဲဒၣ်အပျဲၢ်အဘီၣ်န့ၣ် တဲဝဲဒၣ်တၢ်မနုၤလဲၣ်န့ၣ်နီၤ, ပှၤအထူးအတီၤကလဲၤနုာ်ဆူ မူခိၣ်အဘီအမုၢ်အပူၤန့ၣ်ကီမးလီၤ. ဒီးတဲဝဲဒၣ် ကီၤလၤအုၣ်အဝၣ်ဖျိထးအမဲာ်ခံန့ၣ် ညီနုၢ်ပှၤအထူးအတီၤလဲၤနုာ်ဆူယွၤအဘီအမုၢ်တက့ၢ်လီၤ. ဖဲအံၤန့ၣ် ပကသ့ၣ်ညါဘၣ်လၢကစၢ်ခရံာ်အနီၢ်ကစၢ်ဒၣ်ဝဲ အဲၣ်ဒိးပာ်ဖျါထီၣ်ဝဲဒၣ်ပှၤထူးပှၤတီၤဖဲအံၤန့ၣ် ပဝဲသ့ၣ်တဖၣ်ပနၢ်ပၢၢ်သ့န့ၣ်လီၤ. မ့ၢ်ပှၤထူးပှၤတီၤလၢဟီၣ်ခိၣ်, ဒ်ပစံးတၢ်အသိးလၢနီၢ်ခိနီၢ်ခီတကပၤ, ဒ်ပစံးတၢ်အသိးန့ၣ် ပှၤလၢအပာ်ဒိၣ်ဟီၣ်ခိၣ်အတၢ်ထူးတၢ်တီၤ, ဒီးဒ်န့ၣ်အသိးန့ၣ် ပကဘၣ်နၢ်ပၢၢ်စ့ၢ်ကီး ဟီၣ်ခိၣ်အတၢ်ထူးတၢ်တီၤန့ၣ် မ့ၢ်တၢ်မနုၤသ့ၣ်တဖၣ်လဲၣ်. အဝဲအံၤန့ၣ် ဒ်သိးမုၢ်ကီၢ်အံၤတဲလၢပသ့ၣ်ညါအသိးလီၤ ပနၢ်ပၢၢ်သ့ ဟီၣ်ခိၣ်တၢ်ထူးတၢ်တီၤန့ၣ် မ့ၢ်ဝဲဒၣ်ပဝဲသ့ၣ်တဖၣ်တဂၤဘၣ်တဂၤလၢပတၢ်အိၣ်မူပူၤ ပတၢ်အိၣ်မူလၢဟီၣ်ခိၣ်ချၢပူၤန့ၣ် ပအိၣ်ဒီးပဟံၣ်ပဃီ, ဒီးဒ်န့ၣ်အသိးနီၤ ပတၢ်ထူးတၢ်တီၤ, ဒီးပတၢ်စုလီၢ်ခီၣ်ခိၣ်လၢအအိၣ်ဒီးပှၤ, ဒ်အမ့ၢ်ဝဲဒၣ်နီၤ ပဟံၣ်ပဃီပလီၢ်ပကျဲ ပတဲသ့ဝံၤဒီးပဆၣ်ဖိကီၢ်ဖိ, ဒီးတၢ်လၢအဘၣ်ဃးဒီးပှၤသ့ၣ်တဖၣ်, ဒီးဒ်န့ၣ်အသိးန့ၣ် ပတဲသ့လၢအမ့ၢ်ဒ်ဝဲတၢ်မနုၤလဲၣ်အသိး ပတၢ်စိတၢ်ကမီၤ, ပဝဲသ့ၣ်တဖၣ်ခီဖျိလၢတၢ်ထူးတၢ်တီၤ တၢ်လၢတၢ်ပှဲၤဒီးပှၤအဃိသတးန့ၣ်န့ၣ်, တၢ်လၢတၢ်ပှဲၤဒီးပှၤလၢတၢ်စုလီၢ်ခီၣ်ခိၣ်မ့ၢ်ဂ့ၤ, တၢ်ကူၣ်ဘၣ်ကူၣ်သ့မ့ၢ်ဂ့ၤအဃိန့ၣ်, ပကအိၣ်ဒီးပတၢ်စိတၢ်ကမီၤ, အဝဲစ့ၢ်ကီးန့ၣ် မ့ၢ်ဝဲဒၣ် ဟီၣ်ခိၣ်တၢ်ထူးတၢ်တီၤလီၤ. ပတၢ်မံၤဟူသၣ်ဖျါသ့ၣ်တဖၣ်, လၢတၢ်အံၤအဖီခိၣ်စ့ၢ်ကီးန့ၣ်, ပဝဲသ့ၣ်တဖၣ်န့ၣ် ပကအိၣ်ဒီးတၢ်ပာ်ထီၣ်ထီပသး, တၢ်နာ်န့ၢ်လီၤပသး, အိၣ်ဒီးတၢ်ပံးတၢ်ကီစ့ၢ်ကီးကအိၣ်ဝဲဒၣ်လီၤ. အဝဲန့ၣ်န့ၣ် ဘၣ်မနုၤအဃိပတဲန့ၣ်န့ၣ်, တၢ်ဟ့ၣ်ခီဟ့ၣ်နီၤစ့ၢ်ကီး ကပိာ်ထွဲထီၣ်အခံလီၤ. တၢ်ဟ့ၣ်ခီပံးကီန့ၣ် တၢ်ဟ့ၣ်ခီဟ့ၣ်နီၤစ့ၢ်ကီးတအိၣ်ဘၣ်. ဒီးဒ်န့ၣ်အသိးန့ၣ် တၢ်သးအိၣ်ပှၤဂၤလၢတအိၣ်ဘၣ်. ဒီးဒ်န့ၣ် တၢ်ဒိသူၣ်ဒိသး တၢ်သးကညီၤပှၤဂၤ အဝဲန့ၣ်တအိၣ်ဘၣ်. ဒီးဒ်န့ၣ်အသိးန့ၣ် တၢ်ပျၢ်ပှၤဂၤအတၢ်ကမၣ်စ့ၢ်ကီး တမ့ၢ်ကအိၣ်ကီးဘၣ်. ဒီးအိၣ်ဒ်တၢ်မနုၤလဲၣ်ဒီး ယၤတဖျၢၣ်ဒိၣ်စိဝဲဒၣ်, ယၤတဖျၢၣ်ဒိၣ်စိဝဲလၢပသးပူၤ, အဝဲန့ၣ်န့ၣ် လၢပမ့ၢ်ကွၢ်လၢဟီၣ်ခိၣ် ပှၤကညီတဂၤဘၣ်တဂၤအပူၤန့ၣ်နီၤ, အအါဒီးအစှၤဒ်န့ၣ်ကအိၣ်ဝဲဒၣ်လီၤ. ခီဖျိလၢတၢ်ထူးတၢ်တီၤပှဲၤလုာ်ကွံာ်အဃိ, ဒီးဒ်န့ၣ်အသိးန့ၣ် ဝဲသ့ၣ်တဖၣ်န့ၣ် ပကအိၣ်ဒီးတၢ်ဆၢကတီၢ်လီၤ. တၢ်ဆၢကတီၢ်န့ၣ် ပကဘၣ်ဟ့ၣ်ခီဟ့ၣ်သူအီၤလၢ ပကဘၣ်ရ့လိာ်ပသးဒီးပှၤဂၤအဂီၢ်စ့ၢ်ကီးန့ၣ်န့ၣ် အဝဲန့ၣ်န့ၣ် ယၤတဂၤကဒိၣ်စိအဃိသတးန့ၣ် အဝဲန့ၣ်န့ၣ်မ့ၢ်ဝဲဒၣ် တၢ်ထူးတၢ်တီၤလၢဟီၣ်ခိၣ်လၢ အဒိၣ်စိလၢပဝဲသ့ၣ်တဖၣ်အပူၤ အဃိသတးန့ၣ်န့ၣ် ပကဘၣ်နၢ်ပၢၢ်လၢ အဝဲအံၤန့ၣ်န့ၣ် မ့ၢ်ဝဲဒၣ် ပှၤထူးပှၤတီၤလၢကစၢ်ခရံာ်ပာ်ဖျါဝဲဒၣ် တၢ်ပှၤထူးပှၤတီၤ တၢ်ထူးတၢ်တီၤန့ၣ် လၢအဒိၣ်စိလၢပသးပူၤလၢဟီၣ်ခိၣ်, ဘၣ်ဆၣ်ပမ့ၢ်က့ၤကွၢ်လၢအသီတကပၤန့ၣ် တၢ်ဒ်သိးမ့ၢ်ကပပာ်ဖျါတၢ်ပာ်သူၣ်ပာ်သး လၢအမ့ၢ်တၢ်ထူးတၢ်တီၤ မ့ၢ်တအိၣ်ဝဲဒ်န့ၣ် မ့ၢ်ဝဲဒၣ် မူခိၣ်ဘီမုၢ်, မူခိၣ်ဘီမုၢ်အတၢ်ထူးတၢ်တီၤအိၣ်လၢပသးပူၤန့ၣ်လီၤ. အဝဲန့ၣ်ပနၢ်ပၢၢ်သ့, အဃိသတးန့ၣ်န့ၣ် အဲၣ်ဒိးဒုးနၢ်ပၢၢ်နီၤ, ဘၣ်မနုၤအဃိ ပှၤထူးပှၤတီၤကလဲၤနုာ်ဆူယွၤအဘီအမုၢ်အပူၤန့ၣ် မ့ၢ်တၢ်ကီတၢ်ခဲမနုၤသ့ၣ်တဖၣ်အဃိလဲၣ်. ပမ့ၢ်မၤလိလၢ လံာ်စီဆှံမးသဲအဆၢဒိၣ် 19 အပူၤန့ၣ် ပကထံၣ်ဘၣ်ပဝဲ တၢတခါန့ၣ်န့ၣ် ဘၣ်မနုၤအဃိသတး ဘၣ်ကီခဲလၢပှၤထူးပှၤတီၤ တၢ်အိၣ်သးဒ်သ့ၣ်တဖၣ်အဂီၢ်လဲၣ်န့ၣ် အဝဲမ့ၢ်ဝဲဒၣ် ညိကွံာ်တၢ်ထူးတၢ်တီၤသ့ၣ်တဖၣ်တကဲအဃိသတး ညိကွံာ်တၢ်ထူးတၢ်တီၤသ့ၣ်တဖၣ်တကဲလၢအဝဲသ့ၣ်အတၢ်အိၣ်မူအပူၤအဃိ, မးသဲအဆၢဒိၣ် 19 အဆၢဖိ 16 ဒီး 24 ဖဲန့ၣ် ပမ့ၢ်ဖျးန့ၣ် ပကထံၣ်ဖျါဒၣ် ပှၤတဂၤန့ၣ် ဟဲဆူကစၢ်ခရံာ်အအိၣ်ဒီးစံးဝဲဒၣ်, ယကအိၣ် ဒ်သိးယကအိၣ်ဒီးတၢ်မူအထူအယိာ်ဒီး ယကဘၣ်မၤတၢ်ဂ့ၤတၢ်ဝါမနုၤလဲၣ်. အဝဲန့ၣ် ပဝဲသ့ၣ်တဖၣ်ပနၢ်ဟူပူညီနုၢ်လီၤ. ဖဲအံၤန့ၣ်နီၤ ပကထံၣ်ဘၣ်လၢ ကစၢ်ခရံာ်န့ၣ် ပာ်ဖျါန့ၢ်က့ၤအီၤလၢ ကျဲလၢအဝဲကဘၣ်ပိာ်ဝဲဒၣ် လီၤဂာ်ဒ်သိးလၢအဝဲကဘၣ်ထီၣ်ဝဲဒၣ်ဃီသွါခံသွါန့ၣ်လီၤ. ကဘၣ်ထီၣ်ဝဲဒၣ်ဃီသွါခံသွါအံၤန့ၣ် တဆီဝံၤတဆီလီၤ. ဃီသွါတၢတသီန့ၣ် တၢတသွါန့ၣ်မ့ၢ်ဝဲဒၣ် တိၢ်န့ၢ်ဟံၣ်ဃာ်တၢ်မၤလိာ်တဖၣ်တက့ၢ်. တိၢ်န့ၢ်ဟံၣ်ဃာ်တၢ်မၤလိာ်တဖၣ်တက့ၢ်. ဒီးခံသွါတသွါန့ၣ် လၢအဝဲကဘၣ်ထီၣ်န့ၣ်မ့ၢ်ဝဲဒၣ် လဲၤဆါလီၤကွံာ် နစုလီၢ်ခီၣ်ခိၣ်ဒီး ဟ့ၣ်တၢ်လၢပှၤဖှီၣ်ဖိယာ်ဖိန့ၣ်တက့ၢ်. အဃိသတးန့ၣ် ဖဲအံၤန့ၣ် ပကထံၣ်ဘၣ်လၢ ပှၤတဂၤအံၤန့ၣ် ဖျါလၢ ဃီသွါအခီၣ်ထံးတသွါဒ်န့ၣ် အဝဲထီၣ်ဝဲတုၤကစီဒီ ထီၣ်ဝဲပာ် ထီၣ်ဝဲတုၤကစီဒီ တၢ်သိၣ်တၢ်သီလၢ ကစၢ်ယ့ၣ်ၡူးပာ်ဖျါန့ၢ်အီၤတဖၣ်န့ၣ် အဝဲစံးဝဲဒၣ်နီၤ တၢ်န့ၣ်တဖၣ်ခဲလၢာ်န့ၣ် ယတိၢ်န့ၢ်လၢယဖိသၣ်ခွါထီၣ်လံၤလံၤန့ၣ်လီၤ. ဘၣ်ဆၣ်န့ၣ် ပမ့ၢ်ကွၢ်လၢ ခံသွါတသွါတီၢ်ပူၤန့ၣ် ပကထံၣ်ဘၣ်လၢ အဝဲတမ့ၢ်ပှၤတဂၤလၢ အအဲၣ်ဒိးထီၣ် ခါထီၣ်ခီၣ်ခါဆူ အသီတခါ လၢဃီသွါခံသွါတသွါအဖီခိၣ်ဘၣ်. ဘၣ်မနုၤအဃိသတးလဲၣ်န့ၣ် မ့ၢ်လၢအဝဲန့ၣ်န့ၣ် တုၤမ့ၢ်ကစၢ်ခရံာ်တဲအီၤဒ်န့ၣ် ကဘီဒ်န့ၣ် အဝဲလၢတၢ်သူၣ်အုးသးအုးန့ၣ် ပကထံၣ်ဘၣ်လၢအဝဲက့ၤက့ၤဝဲဒၣ်န့ၣ်လီၤ. မ့ၢ်လၢ အဝဲဒၣ်န့ၣ် ညိကွံာ်ဝဲဒၣ် အတၢ်စုလီၢ်ခီၣ်ခိၣ်တကဲဘၣ်အဃိန့ၣ် ပကသ့ၣ်ညါဘၣ်လၢ ယံၤထီၣ်ဒီးမူခိၣ်အဘီအမုၢ် လၢတၢ်လၢအဝဲသးလီဝဲဒၣ်လဲၣ်နီၤ ဒ်သိးသးကအိၣ်ဘၣ်ဒီးတၢ်မူအထူအယိာ်န့ၣ် သးကဘၣ်မၤတၢ်ဂ့ၤတၢ်ဝါမနုၤလဲၣ်. အဃိသတးန့ၣ် ပနၢ်ပၢၢ်လၢအဝဲန့ၣ်န့ၣ် ယံၤထီၣ်ဒီးမူခိၣ်အဘီအမုၢ်, ယံၤထီၣ်ဒီးတၢ်ဂ့ၤတၢ်ဝါ အဃိသတးန့ၣ် ပကထံၣ်ဘၣ်လၢ အဝဲအဂီၢ်စ့ၢ်ကီးန့ၣ် ကီခဲဝဲဒၣ်လၢ ကဘၣ်လဲၤနုာ်ဆူမူခိၣ်အဘီအမုၢ်လီၤ. အဃိန့ၣ် ပသ့ၣ်ညါဘၣ်လၢ ပှၤလၢအအဲၣ်ဟီၣ်ခိၣ်အတၢ်ထူးတၢ်တီၤအါ ဒ်သိး ဟီၣ်ခိၣ်တၢ်ထူးတၢ်တီၤလၢတၢ်ပာ်သူၣ်ပာ်သးသ့ၣ်တဖၣ်န့ၣ် တၢ်စုလီၢ်ခီၣ်ခိၣ်ခဲလၢာ်သ့ၣ်တဖၣ်န့ၣ် အဝဲအဲၣ်ဝဲအါ တၢ်အဲၣ်လိာ်သးအါအဃိသတး ညိကွံာ်ဝဲတကဲဘၣ်အဃိသတးန့ၣ် ယံၤထီၣ်ဒီးမူခိၣ်အဘီအမုၢ်အတြဲၤန့ၣ်လီၤ. ဒီးပကသ့ၣ်ညါဘၣ်လၢ တိၢ်န့ၢ်ဝဲတၢ်သိၣ်တၢ်သီ ဘၣ်ဆၣ်သနာ်က့န့ၣ် မူထွဲမၤထွဲဒၣ်တန့ၢ်ဘၣ်န့ၣ်လီၤ. ဒီးတၢ်ခံခါတခါလၢ ပှၤထူးပှၤတီၤကလဲၤနုာ်ဆူမူခိၣ်အဘီအမုၢ်ပူၤန့ၣ် ကီဝဲဒၣ်န့ၣ် မ့ၢ်ဝဲဒၣ်လၢ အဝဲန့ၣ်မ့ၢ်ပှၤလၢ ပာ်ဖှိၣ်တၢ်လၢအဂီၢ်ဒီး မ့ၢ်ပှၤလၢအပံာ်အကီအဃိသတး, ပာ်ဖှိၣ်ဒၣ်တၢ်လၢအဂီၢ် ဒီးမ့ၢ်ပှၤလၢအပံာ်အကီ ပမ့ၢ်ကွၢ်ဖဲလူၤကၣ်အဆၢဒိၣ် 12 အဆၢဖိ 16 ဒီး 20 ဖဲန့ၣ်န့ၣ် ပကထံၣ်ဝဲဒၣ်လၢ ကစၢ်ယ့ၣ်ၡူးန့ၣ် ပာ်ဖျါဝဲဒၣ် ပှၤအထူးအတီၤ ပှၤအထူးအတီၤလၢကစၢ်ယွၤဟံးထီၣ်ကွံာ်အသးသမူတဂၤအဂ့ၢ်န့ၣ်လီၤ. ပကထံၣ်ဘၣ်လၢ အဝဲန့ၣ် အတၢ်စုလီၢ်ခီၣ်ခိၣ်သ့ၣ်တဖၣ်အိၣ်လၢပှဲၤ, ဘၣ်ဆၣ်သနာ်က့န့ၣ် တသ့ၣ်ညါဟ့ၣ်ခီဟ့ၣ်နီၤဆူပှၤဂၤဘၣ်. တသ့ၣ်ညါဟ့ၣ်နီၤလီၤဆူပှၤလၢအလိၣ်ဘၣ်တၢ်မၤစၢၤတဂၤ, တၢ်မၤစၢၤသ့ၣ်တဖၣ်အအိၣ်ဘၣ်. ဖဲအံၤန့ၣ် ပကထံၣ်ဘၣ်လၢကစၢ်ခရံာ်အနီၢ်ကစၢ်ဒၣ်ဝဲန့ၣ် အဲၣ်ဒိးပာ်ဖျါဝဲဒၣ် ပှၤတၢ်အိၣ်မူ လၢအိၣ်လၢယွၤအဘီအမုၢ်အတၢ်ထူးတၢ်တီၤန့ၣ် လီၤဆီဒီး ပှၤတၢ်အိၣ်မူလၢ အအိၣ်ဒီးဟီၣ်ခိၣ်အတၢ်ထူးတၢ်တီၤ အါအါဂီၢ်ဂီၢ်တဖၣ်အပူၤလီၤ. ပှၤလၢအပာ်ဒိၣ်ဟီၣ်ခိၣ်အတၢ်ထူးတၢ်တီၤအါကဲၣ်ဆိးန့ၣ် ပကထံၣ်ဘၣ်လၢ ဒီးပာ်ဖှိၣ်ဒၣ်တၢ်လၢအကစၢ်ဒၣ်ဝဲအဂီၢ်အါကဲၣ်ဆိး ဒီးမ့ၢ်အိၣ်ဒီး ပှၤဒ်သ့ၣ်တဖၣ်န့ၣ် ပကသ့ၣ်ညါဘၣ်လၢ မ့ၢ်ပှၤလၢအအိၣ်ဒီးတၢ်ပာ်ထီၣ်ထီသး တၢ်နာ်န့ၢ်လီၤသးသ့ၣ်တဖၣ်လီၤ. ခီဖျိလၢတၢ်ပာ်ထီၣ်ထီသး တၢ်နာ်န့ၢ်လီၤသး ဒီးတၢ်ပံာ်တၢ်ကီန့ၣ် ပကသ့ၣ်ညါဘၣ်စ့ၢ်ကီး မ့ၢ်တၢ်လၢအထုးယံၤကွံာ် ပှၤထူးပှၤတီၤ ဒ်အံၤသ့ၣ်တဖၣ်လၢ မူခိၣ်အဘီအမုၢ်စ့ၢ်ကီးန့ၣ်လီၤ. ဒီးတၢ်သၢခါတခါ, တၢ်သၢခါတခါလၢ ပှၤထူးပှၤတီၤလဲၤနုာ်လၢယွၤအဘီအမုၢ်ကီဝဲဒၣ်န့ၣ် ခီဖျိလၢ တၢ်မိၣ်န့ၢ်သးလီအကတၢၢ်တအိၣ်အဃိသတး, တၢ်မိၣ်န့ၢ်သးလီအကတၢၢ်တအိၣ်အဃိသတး, ပတၢ်မၤအသးဒ်န့ၣ် ပကထံၣ်ဘူးပဝဲသ့ၣ်တဖၣ် ပှၤလၢအအဲၣ်ဟီၣ်ခိၣ်အတၢ်ထူးတၢ်တီၤအါ တၢ်စိတၢ်ကမီၤမ့ၢ်အါနာ်အံၤန့ၣ် ခဲအံၤပကထံၣ်ဘၣ်လီၤ. ပပာ်လီၤက့ၤအီၤတသ့ဘၣ်ဖဲ ပတအဲၣ်ဒိးဟ့ၣ်ခီဟ့ၣ်နီၤလၢပှၤအဂၤလၢၤဘၣ်. ဒ်န့ၣ်သ့ၣ်တဖၣ်အိၣ်ဝဲဒၣ် ဒ်သိးပတၢ်စိတၢ်ကမီၤကဂၢၢ်ကကျၢၤအဂီၢ်န့ၣ် ပအဲၣ်ဒိးမၤအါထီၣ်အါထီၣ် တၢ်ဒ်န့ၣ်သ့ၣ်တဖၣ်အိၣ် ဒ်န့ၣ်အသိးတၢ်ထူးတၢ်တီၤလၢတၢ်ဖံးတၢ်မၤပူၤစ့ၢ်ကီးန့ၣ်န့ၣ် ပတၢ်အိၣ်အံၤန့ၣ်န့ၣ် ပအဲၣ်ဒိးမၤအါထီၣ်လံလံလီၤ. အကတၢၢ်တၢ်မိၣ်န့ၢ်သးလီအကတၢၢ်န့ၣ်တအိၣ်ဝဲဒၣ်ဘၣ်. တၢ်မၤအသးဒ်န့ၣ်အိၣ် ဘၣ်ဆၣ်သနာ်က့န့ၣ် ပကထံၣ်ဘူးဘၣ်နီၤ တၢ်အကတၢၢ် တၢ်မၤအသးလၢတၢ်အကတၢၢ် တၢ်မိၣ်န့ၢ်သးလီအကတၢၢ်မ့ၢ်တအိၣ်န့ၣ် အါတက့ၢ်န့ၣ် ဆှၢအီၤဆူတၢ်ဟးဂီၤ သ့ဝဲဒၣ်န့ၣ် ပကထံၣ်ဘၣ်ပဝဲ အကတၢၢ်န့ၣ် ဝံၤတတဲ ပကသ့ၣ်ညါဘၣ်လၢ အဝဲအံၤန့ၣ်န့ၣ် ခီဖျိလၢတၢ်အိၣ်သးဒ်အဃိသတးန့ၣ် အဝဲသ့ၣ်စ့ၢ်ကီး ကယံာ်ထီၣ်ဒီးမူခိၣ်အဘီအမုၢ်န့ၣ်လီၤ. ပမ့ၢ်ကွၢ်ဖဲ 1 စီၤပၤအဆၢဒိၣ် 21 အပူၤဖဲန့ၣ်စ့ၢ်ကီး ပကထံၣ်ဘၣ် စီၤပၤအၤဃး အဝဲန့ၣ်မ့ၢ်ပှၤတဂၤလၢအဲၣ်ဟီၣ်ခိၣ်အတၢ်ထူးတၢ်တီၤ, ဒီးပကထံၣ်ဘၣ်လၢအဝဲန့ၣ်မ့ၢ် တၢ်ထူးတၢ်တီၤလၢပှဲၤသနာ်က့န့ၣ်န့ၣ် တၢ်မိၣ်န့ၢ်သးလီစ့ၢ်ကီးအကတၢၢ်တအိၣ်ဘၣ်. အဝဲသးလီဝဲဒၣ်စီၤနၤဘိအစပံးဆီ, တုၤဒၣ်လဲာ်န့ၣ် အဝဲမၤသံဝဲဒၣ်စီၤနၤဘိ, ဟံးဆူၣ်န့ၢ်ဝဲဒၣ်စီၤနၤဘိအစပံးလီၢ် ဒ်အမါဟ့ၣ်ကူၣ်အီၤ, ဒီးပကသ့ၣ်ညါဘၣ်လၢခံကတၢၢ်န့ၣ် ကစၢ်ယွၤစံၣ်ညီၣ်အီၤလီၤ. အဃိသတးန့ၣ် ပကထံၣ်ဖျါဘၣ်လၢ ကစၢ်ခရံာ်န့ၣ် ပာ်ဖျါန့ၢ်ပှၤ, ပာ်ဖျါန့ၢ်ပှၤလၢ ပှၤထူးအတီၤ, ပှၤအထူးအတီၤန့ၣ် နုာ်ဆူမူခိၣ်အဘီအမုၢ်ကီဝဲဒၣ်. အဃိသတးန့ၣ်န့ၣ် ပဝဲသ့ၣ်တဖၣ်စ့ၢ်ကီး ပနၢ်ပၢၢ်ပဝဲသ့, ပဟံးန့ၢ်တၢ်မၤလိသ့, ပဝဲသ့ၣ်တဖၣ်လၢပတၢ်အိၣ်မူအပူၤ, ဒီးမ့ၢ်ကပာ်ဖျါပှၤထူးတီၤအက့ၢ်အဂီၤသ့ၣ်တဖၣ်န့ၣ် အလီၢ်အိၣ်လၢပဝဲသ့ၣ်တဖၣ်န့ၣ် ပကဘၣ်ပာ်သူၣ်ပာ်သး လၢတၢ်ဝဲန့ၣ်အပူၤ ဒ်သိးပသုတယံာ်ထီၣ်ဒီးမူခိၣ်ဘီမုၢ်အဂီၢ်န့ၣ်လီၤ. ဒီးတၢ်န့ၣ်ယအဲၣ်ဒိးပာ်ဖျါထီၣ်နီၤ, ဒ်သိးပသုတယံာ်ထီၣ်ဒီးမူခိၣ်ဘီမုၢ်အဂီၢ်န့ၣ် ပကဘၣ်မၤတၢ်မနုၤလဲၣ်. ပကဘၣ်မၤတၢ်မနုၤလဲၣ်. တၢ်တၢတခါန့ၣ် အဲၣ်ဒိးပာ်ဖျါလၢ အဲၣ်ဒိးဟ့ၣ်ဂံၢ်ဘါလၢ ပကဘၣ်ဃုထၢမူခိၣ်ဘီမုၢ်အတၢ်ထူးတၢ်တီၤလီၤ. လၢပတၢ်အိၣ်မူပူၤန့ၣ် အလီၢ်လၢပကဘၣ်ဃုထၢမူခိၣ်ဘီမုၢ်အတၢ်ထူးတၢ်တီၤလီၤ. ပမ့ၢ်ဖးဖဲ ဧ့ၤဘြံၤအဆၢဒိၣ် 11 ဆၢဖိ 24 ဒီး 25 ဖဲန့ၣ်န့ၣ် တဲဘၣ်ပှၤလၢ လၢတၢ်နာ်စီၤမိၤၡ့ဒိၣ်ထီၣ်ဒီး တအၢၣ်လီၤအီလီၤဘၣ်လၢပှၤကကိးအီၤလၢ စီၤပၤဖၤရိၤအဖိမုၣ်န့ၣ်အဖိခွါဘၣ်. ဘၣ်နးဘၣ်ဖှီၣ်ဃုာ်ဒီးယွၤအပှၤဂီၢ်မုၢ်န့ၣ် ဘၣ်အသးဒိၣ်န့ၢ်အမုၢ်လၢ်တၢ်လၢတၢ်ဒဲးဘး အတၢ်မုာ်တၢ်လၢ်အပူၤတစိၤတလီၢ်န့ၣ်လီၤ. ပသ့ၣ်ညါဘၣ်လၢဖဲအံၤန့ၣ်န့ၣ် စီၤမိၤၡ့န့ၣ် အဝဲဃုထၢဝဲဒၣ်လၢ ကဘၣ်နးဘၣ်ဖှီၣ်ဃုာ်ဒီးယွၤအပှၤဂီၢ်မုၢ်လီၤ. အဝဲဃုထၢဝဲဒၣ်ကျဲဝဲန့ၣ် တအဲၣ်ဒိးစ့ၢ်ကီးလၢပှၤကကိးအီၤလၢ နီၢ်ပၤမုၣ်ဖိအဖိခွါဘၣ်. ဘၣ်မနုၤအဃိလဲၣ်န့ၣ်, ဘၣ်မနုၤအဃိတဲလဲၣ်န့ၣ် ပမ့ၢ်ဆဲးဖးကဒီးဖဲဆၢဖိ 26, 27, ဧ့ၤဘြံၤအဆၢဒိၣ် 1, 26, 27 န့ၣ် ပကထံၣ်ဘၣ်လၢ ပာ်ဖျါဝဲဒၣ်နီၤ, အဝဲန့ၣ် ပျံၤဝဲဒၣ် ကစၢ်ခရံာ်အတၢ်ဒုၣ်ဒွဲၣ်အီၤ ဒိၣ်န့ၢ် အကန့ၢ်သါဘၣ်ဒံးဝဲဒၣ် ကယဲၢ်တၢ်လုၢ်ဒိၣ်ပှ့ၤဒိၣ်လၢ ကီၢ်အဲၤကူပတူးအနီၢ်ပူၤတက့ၢ်န့ၣ်လီၤ. ကီၢ်အဲၤကူပတူးအနီၢ်ပူၤန့ၣ်န့ၣ် အဝဲ ပကသ့ၣ်ညါဘၣ်လၢ တပာ်ဒိၣ်ဝဲဘၣ် ပမ့ၢ်တဲက့ၤန့ၣ်နီၤ, အဝဲပာ်ဒိၣ်ဝဲ ပျံၤဝဲဒၣ်လၢ ပျံၤဝဲဒၣ်ဒိၣ်လၢကစၢ်ခရံာ်အတၢ်ကဒုၣ်ဒွဲၣ်အီၤနီၤ. ဒီးဒ်န့ၣ်အသိးန့ၣ် ပထံၣ်ဘၣ်လၢ အဝဲန့ၣ် အတၢ်နာ်အိၣ်ကျၢၤမူဆူလၢ ကစၢ်ယွၤအစုပူၤ, လၢကစၢ်ယွၤအပူၤ, အဝဲထံၣ်ဘၣ်ယွၤလၢ ကစၢ် ထံၣ်ဘၣ်ယွၤလၢအမဲာ်ညါထီဘိ, တထံၣ်ဃီအဃိသတးန့ၣ် တပျံၤဘၣ်အီၤ ဖၤရိၤအတၢ်သးဒိၣ်အီၤ, အတၢ်သးထီၣ်အီၤဘၣ်. အဃိသတးန့ၣ်န့ၣ် အဝဲဟးထီၣ်ကွံာ်ဝဲဒၣ်လၢ ကီၢ်အဲၤကူပတူးန့ၣ်လီၤ. ပကထံၣ်ဘၣ်လၢအဝဲအံၤန့ၣ်မ့ၢ် တၢ်ဒိတခါလၢစီၤမိၤၡ့စ့ၢ်ကီး ဃုထၢဒၣ်ဝဲဒၣ် ယွၤအဘီအမုၢ်အကျဲန့ၣ်လီၤ. တၢ်ဒိဖိအိၣ်ဝဲတခါန့ၣ် တဲဝဲဒၣ် ဖိသၣ်ပိာ်ခွါဖိလၢအအိၣ်ဃိးနံၣ်တဂၤ လၢအမံၤဝဲဒၣ် Howard န့ၣ် တဲဒၣ် အဝဲန့ၣ်န့ၣ် ဘၣ်တဟါန့ၣ် တၢ်လီၤဘၣ်အီၤလၢကဘၣ်သးဝံၣ်တၢ်လၢ radio ပူၤ လၢတၢ်ရၤလီၤတၢ်ကလုၢ်အပူၤဖဲန့ၣ်, ဒီးတဲဝဲဒၣ်အဝဲအတၢ်အိၣ်မူပူၤန့ၣ် စးထီၣ်လၢအအိၣ် 5 နံၣ် ကတည်းကန့ၣ်န့ၣ် အဝဲန့ၣ်သးဝံၣ်တၢ်သးဝံၣ်, သးဝံၣ်ဒၣ် တၢ်ဘူၣ်တၢ်ဘါအတၢ်သးဝံၣ် လၢဖိသၣ်ကတည်းက လၢပှၤအါဂၤအမဲာ်ညါလီၤ. အဃိသတးန့ၣ် ပကသ့ၣ်ညါဘၣ်လၢမ့ၢ်ပှၤတဂၤလၢသးဝံၣ်ညီနုၢ်တၢ်အကလုာ်မုာ်ဘၣ်လီၤ. ဒီးဟါဝဲအံၤန့ၣ် တဲဒၣ်မ့ၢ်တၢ်အခီၣ်ထံးကတၢၢ်တဘျီလၢအဝဲကဘၣ်သးဝံၣ်တၢ်လၢ radio အပူၤ, အဃိသတးန့ၣ်န့ၣ် အဝဲလဲၤ ဒီးအဝဲအတၢ်သးဝံၣ်အခီၣ်ထံးကတၢၢ်တယုၢ်, အဝဲဘၣ်သးဝံၣ်ဝဲန့ၣ် အပျဲၢ်အယုၢ်န့ၣ် အတၢ်ကတိၤန့ၣ်မ့ၢ်ဝဲဒၣ် တမ့ၢ်ယၤဘၣ်, မ့ၢ်ဝဲခရံာ်လၢအကဘၣ်တၢ်မၤလၤကပီၤအီၤ, အဲၣ်အီၤဒီးဘၣ်တၢ်ပာ်ထီၣ်ထီအီၤန့ၣ်လီၤ. ပကသ့ၣ်ညါဘၣ်လၢ အဝဲစးထီၣ်သးဝံၣ်ဒၣ်လၢ ပမ့ၢ်တဲလၢ gospel song လီၤနီၤ, လၢဘၣ်ထွဲဒီးတၢ်ဘူၣ်တၢ်ဘါအတၢ်သးဝံၣ်, အခဲအံၤစ့ၢ်ကီးလၢအတၢ်ရၤလီၤတၢ်သးဝံၣ်စ့ၢ်ကီးန့ၣ် အဝဲသးဝံၣ်ဝဲဒၣ် တၢ်လၢအဘၣ်ထွဲဒီး ကစၢ်ယွၤန့ၣ်လီၤ. ဒီးတဲဝဲဒၣ် တၢ်သးဝံၣ်လၢအသီၣ်ထီၣ်လၢ radio အပူၤစ့ၢ်ကီးန့ၣ် ပှၤအါဂၤနၢ်ဟူဘၣ်. တုၤမ့ၢ်တၢ်ရၤလီၤ တၢ်သးဝံၣ် လၢကလံၤကျါအတၢ်ရဲၣ်တၢ်ကျဲၤကတၢၢ်ဝဲဘျီဒ်န့ၣ် တဲစရီတဂၤန့ၣ် အတၢ်ဟဲလၢအအိၣ် အတၢ်ဟဲဖီၣ်ထီၣ်စု အတၢ်ကိးထီၣ်လၢတၢ်ချၢ ဒီးအတၢ်ဟဲလံာ်က့ဖိတက့ၢ်လၢ လံာ်ကွဲမုာ်ဖိတခါမ့ၢ်နီၤ လံာ်ကွဲမုာ်ဖိတခါလၢအဟဲလၢတၢ်မၤခိၣ် manager လၢ Hollywood တဂၤအအိၣ် ဒီးအဝဲကွၢ်ဝဲလံာ်က့တက့ၢ် ဘၣ်မနုၤအဃိသတးနီၤ Hollywood manager တဂၤအဲၣ်ဒိးထံၣ်ယၤလဲၣ် သုကွၢ်ဝဲဒၣ် မ့ၢ်လၢယမၤကမၣ်တၢ်အဃိဧါ ထဲန့ၣ်ဒီး စရီတဂၤန့ၣ် အတၢ်တဲအီၤ တမ့ၢ်ဘၣ် manager တဂၤအံၤအဲၣ်ဒိးထံၣ်နၤန့ၣ် အဝဲန့ၣ်န့ၣ် အဲၣ်ဒိးဟ့ၣ်နၤ တၢ်မၤလၢကမၤဘျုးနၤ ဒီးဒ်န့ၣ်အသိးန့ၣ် အဲၣ်ဒိးဟ့ၣ်နၤတၢ်မၤလၢ နကထုးထီၣ်တီၤထီၣ် ဒီးနကအိၣ်ဒီးတၢ်မံၤဟူသၣ်ဖျါအဂီၢ်န့ၣ်လီၤ. တၢ်တဲအီၤဒ်န့ၣ် ဖဲန့ၣ်ဒီး သ့ၣ်ညါဘၣ်လၢ ဟီဂီၤဖိမ့ၢ်ဂ့ၤ အမိၢ်အပၢ်မ့ၢ်ဂ့ၤန့ၣ် တတူၢ်လိာ်တၢ်မၤလၢပှၤဟဲတဲအီၤဘၣ်. အဝဲသ့ၣ်န့ၣ် ခီဖျိလၢပာ်လီၤအသးလၢကတူၢ်လိာ်ဒၣ်တၢ်မၤလၢအဘၣ်ဃးဒီးခရံာ်န့ၣ်လီၤ. တဲဝဲဒၣ် ဒီးပကထံၣ်ဘၣ်စ့ၢ်ကီးနီၤ ဟီဂီၤန့ၣ် အဝဲအဲၣ်ဒိးတူၢ်လိာ်ဒၣ်ထဲမူခိၣ်အတၢ်ထူးတၢ်တီၤန့ၣ်လီၤ. ပမ့ၢ်ကွၢ်က့ၤနီၤ အဝဲလၢ ဖိသၣ်အရဲၣ်ဒၣ်လဲာ်န့ၣ်နီၤ ဘၣ်တၢ်ဟဲကိးအီၤ ဘၣ်တၢ်ဟ့ၣ်အီၤတၢ်မၤဒ်သိးတၢ်ကမၤထူးထီၣ်တီၤထီၣ်အီၤ ကမၤဒုးမံၤဟူသၣ်ဖျါလီၤ. ဘၣ်ဆၣ်သနာ်က့န့ၣ်နီၤ ပမ့ၢ်သ့ၣ်ညါ ပသ့ၣ်ညါဘၣ်လၢ အဝဲမ့ၢ်တူၢ်လိာ်ဘၣ်ဖုး မ့ၢ်တူၢ်လိာ်ဘၣ်ဖုးဒ်န့ၣ် အဝဲ ပကသ့ၣ်ညါဘၣ်ဒ်သိးမ့ၢ်ကအဝဲတဲလီၤနီၤ ဘၣ်တဘၣ်န့ၣ်နီၤ အမံၤကဟူသၣ်ဖျါ ဝံၤဒီးတၢ်ထူးတၢ်တီၤဒီးကအါ ဒီးဘၣ်တဘၣ်န့ၣ် ခီဖျိလၢတၢ်မံၤဟူသၣ်ဖျါတၢ်ထူးတၢ်တီၤအါဒံးအဃိသတးန့ၣ်န့ၣ် အဝဲန့ၣ်ကတုၤလၢတၢ်ဟးဂူာ်ဟးဂီၤသ့ အကျဲကကမၤကသ့မ့ၢ်နီၤ ပတဲဒ်န့ၣ် အဃိသတးန့ၣ်န့ၣ် ပကသ့ၣ်ညါဘၣ်လၢနီၤ အဝဲတတူၢ်လိာ်ဝဲဘၣ် ဃုထၢဒၣ်မူခိၣ်ဘီမုၢ်အကျဲ မူခိၣ်ဘီမုၢ်အတၢ်ထူးတၢ်တီၤလီၤ. အဃိသတးပသ့ၣ်ညါဘၣ်လၢအဝဲန့ၣ်လၢဖိသၣ်ဒၣ်လဲာ်န့ၣ် ဖိသၣ်ဒၣ်လဲာ်န့ၣ် ဒိကနၣ်မိၢ်ပၢ်သရၣ်သမါအကလုၢ် ပကထံၣ်ဘၣ်လၢမ့ၢ်ပှၤလၢအအဲၣ်ကစၢ်ယွၤ ပာ်ကဲကစၢ်ယွၤ ဒီးဃုဆိယွၤအဘီအမုၢ် ဒီးအဝဲန့ၣ်ပတဲသ့လၢတိၢ်န့ၢ်တၢ် ဒီးမူထွဲမၤထွဲကစၢ်ယွၤအတၢ်မၤလိာ် ဒီးတၢ်အိၣ်မူဒ်အံၤတကလုာ်န့ၣ် ပသ့ၣ်ညါဘၣ်လၢမ့ၢ်တၢ်အိၣ်မူလၢအဘၣ်ကစၢ်ယွၤအသး ဒီးဒ်န့ၣ်အသိးန့ၣ် အဝဲအတၢ်အိၣ်မူအတၢ်လဲၤဆူမဲာ်ညါပူၤစ့ၢ်ကီးန့ၣ် ပသ့ၣ်ညါဘၣ်သပှၢ်ကတၢၢ်လီၤ. ပကသ့ၣ်ညါဘၣ်သပှၢ်ကတၢၢ် ကလၢပှဲၤဒီးယွၤအတၢ်ဆိၣ်ဂ့ၤန့ၣ် ပသမၢအလီၢ်တအိၣ်ဘၣ်. ဘၣ်မနုၤအဃိသတးလဲၣ်န့ၣ် နီၢ်ကစၢ်ဒၣ်ယဲစ့ၢ်ကီးနီၤ ယထံၣ်ဘၣ်ယဲဒၣ် စးထီၣ်လၢယမၤလၢတၢ်အိၣ်ဖှိၣ်ဖဲအပူၤ တၢ်အိၣ်ဖှိၣ်ဖဲန့ၣ် အနံၣ် 10 ဘျဲၣ်လံနီၤ ပမၤတၢ်န့ၣ် ယထံၣ်ဘၣ်လၢဖိသၣ်စၢ်သ့ၣ်တဖၣ် တချုးလၢအဝဲသ့ၣ်ဖျိထီၣ်ဒံးကၠိ ဒိၣ်တုာ်ခိၣ်ပှဲၤဒီးဃုဖံးဃုမၤဒံးအခါန့ၣ် အဝဲသ့ၣ်တဖၣ်န့ၣ် ထီဘိဟဲရ့လိာ်သးလၢတၢ်အိၣ်ဖှိၣ်အပူၤ ဒီးမၤလၤမၤကပီၤကစၢ်ယွၤခီဖျိတၢ်သူၣ်ဝံၣ်သးဆၢ တၢ်ဟ့ၣ်ထီၣ်တမံၤလၢ်လၢ်အပူၤ ဒီးဒ်န့ၣ်အသိးတၢ်အိၣ်ဖှိၣ်အပူၤန့ၣ် တၢ်ဖံးတၢ်မၤမ့ၢ်အိၣ်စ့ၢ်ကီး အဝဲသ့ၣ်ဟဲမၤသကိးတၢ် အဝဲန့ၣ်န့ၣ် အဝဲသ့ၣ်အတၢ်အိၣ်မူလၢအခီၣ်ထံးန့ၣ် သ့ၣ်ညါရ့ဒီးကစၢ်ယွၤ သ့ၣ်ညါကစၢ်ယွၤ အဃိသတးန့ၣ် ယထံၣ်ဘၣ်လၢအခဲအံၤ မ့ၢ်ဟးဖံးဟးမၤဒၣ်တၢ်နာ်က့န့ၣ် ပနၢ်ဟူထွဲဘၣ်အဂ့ၢ် ပထံၣ်ဘၣ်ပသ့ၣ်ညါဘၣ်လၢအဝဲသ့ၣ်တဖၣ်န့ၣ် ဘၣ်ဘျုးဘၣ်ဖှိၣ်ကိးဂၤဒဲးန့ၣ် ပထံၣ်ဘၣ်ပဝဲန့ၣ်လီၤ. အဝဲအံၤန့ၣ်နီၤ မ့ၢ်ဝဲဒၣ် တၢ်ဃုဆိယွၤအဘီအမုၢ် လၢအဝဲသ့ၣ်အတၢ်အိၣ်မူအခီၣ်ထံးလံၤလံၤအဃိသတးန့ၣ် ကစၢ်ယွၤအမဲာ်လဲၤတၢ်ဒီးအဝဲသ့ၣ်အတၢ်အိၣ်မူအပူၤန့ၣ် ပထံၣ်ဘၣ်န့ၣ်လီၤ. ဒီးတၢ်ခံခါတခါန့ၣ် ဒ်သိးပသုတယံၤဒီးမူခိၣ်ဘီမုၢ်အဂီၢ်န့ၣ် ပကဘၣ်မၤတၢ်မနုၤလဲၣ်န့ၣ်နီၤ ပကဘၣ်အိၣ်ဒီးတၢ်ညိကွံာ်သးဒီးဟံးန့ၢ်ထူၣ်စုညါ, တၢ်ညိကွံာ်သးဒီးဟံးန့ၢ်ထူၣ်စုညါ. ပမ့ၢ်ကွၢ်ဖဲ မးသဲအဆၢဒိၣ် 16 အဆၢဖိ 24, မးသဲအဆၢဒိၣ် 16 အဆၢဖိ 24 န့ၣ် တဲဝဲဒၣ်နီၤ, ပှၤမ့ၢ်မိၢ်ပိာ်အသးလၢယခံတဂၤဂၤန့ၣ်, မ်အညိကွံာ်အသးဒၣ်ဝဲ, ဒီးဟံးန့ၢ်ထူၣ်စုညါဒီးပိာ်ယခံတက့ၢ်. ဖဲအံၤန့ၣ် ပကထံၣ်ဘၣ်လၢ ကစၢ်ခရံာ်တဲဝဲဒၣ်နီၤ, ပမ့ၢ်အဲၣ်ဒိးပိာ်အခံ, ခီပညီန့ၣ် ပမ့ၢ်အဲၣ်ဒိးကဲထီၣ်အဝဲအဖိတံၢ်နီၢ်န့ၣ်နီၤ, ပကဘၣ်ညိကွံာ်ပသး. တၢ်ညိကွံာ်ပသးဖဲအံၤန့ၣ်န့ၣ် မ့ၢ်ဝဲဒၣ်နီၤ, ပကဘၣ်ပာ်တ့ၢ်ကွံာ်ဝဲဒၣ်တၢ်အဲၣ်လီၤပသး, ဒီးပကဘၣ်ဟံးထီၣ်ယိးထီၣ်ထူၣ်စုညါ, ထူၣ်စုညါဒီးပကဘၣ်ပိာ်အခံန့ၣ်လီၤ. ဖဲအံၤစ့ၢ်ကီး ထူၣ်စုညါစ့ၢ်ကီး ပကဘၣ်နၢ်ပၢၢ်လီၤ. အန့ၣ်မ့ၢ်ဝဲဒၣ်နီၤ, တၢ်တူၢ်ဘၣ်ခီၣ်ဘၣ်, တၢ်နးတၢ်ဖှီၣ်, တၢ်ဝံတၢ်ဃၢတဖၣ်လၢပဝဲသ့ၣ်တဖၣ်န့ၣ် ပကဘၣ်ဝံထီၣ်ယိးထီၣ်အီၤလၢပတၢ်အိၣ်မူအပူၤဒီး ပကဘၣ်ပိာ်ကစၢ်ခရံာ်ခံန့ၣ်လီၤ. ပကဘၣ်ညိကွံာ်သး, ပကဘၣ်ယိးထီၣ်ထူၣ်စုညါ, ခီပညီန့ၣ် ပကဘၣ်ပာ်တ့ၢ်ကွံာ်တၢ်အဲၣ်လီၤပသး, ဒီးဒ်န့ၣ်အသိးန့ၣ် ပကဘၣ်အိၣ်ဒီးတၢ်တူၢ်ဘၣ်ခီၣ်ဘၣ်, သ့ၣ်တဖၣ်, တၢ်ဝံဃၢသ့ၣ်တဖၣ်လၢပတၢ်အိၣ်မူအပူၤန့ၣ်လီၤ. ဒ်န့ၣ်အသိးန့ၣ် ကစၢ်ခရံာ်တဲဝဲဒၣ်လၢ အဂၤတဘီန့ၣ် ပမ့ၢ်မၤစၢၤပှၤလၢအလိၣ်တၢ်မၤစၢၤ, ပှၤလၢပဃၢၤန့ၣ် မ့ၢ်ပမၤလၤကပီၤအီၤလီၤ. ဒီးပမ့ၢ်မၤလၤမၤကပီၤကစၢ်ခရံာ်, ဟါန့ၣ် ပမ့ၢ်ဟ့ၣ်ပှၤလၢပဃၢၤ, ပမ့ၢ်သးကညီၤပှၤလၢပဃၢၤ, ပမ့ၢ်မၤစၢၤအီၤန့ၣ် မ့ၢ်သကဲးပဝးလၢအဂ့ၤတခါလီၤ. ဒီးသကဲးပဝးလၢအဂ့ၤဒ်အံၤတကလုာ်အံၤန့ၣ် ပဝဲသ့ၣ်တဖၣ်ပသ့ၣ်ညါလီၤ. ပပှ့ၤအီၤလၢထူလၢစ့လၢပတၢ်ထူးတၢ်တီၤတန့ၢ်ဘၣ်. ပမၤန့ၢ်အီၤသ့ဒၣ်ထဲလဲၣ်, ပဘၣ်ညိကွံာ်သးလၢကစၢ်ခရံာ်အဂီၢ်, ဒ်န့ၣ်အသိးနီၤ လၢပဘၣ်ညိကွံာ်ပသးလၢပှၤလၢပဃၢၤအဂီၢ်, ပကဘၣ်အဲၣ်ပှၤလၢပဃၢၤ, ဒီးလၢပကစၢ်အဂီၢ်န့ၣ် လၢခံကတၢၢ်န့ၣ်လီၤ. အဝဲအံၤန့ၣ် ပနၢ်ပၢၢ်သ့ ပကဘၣ်ညိကွံာ်သးဒီးဟံးန့ၢ်ထူၣ်စုညါလၢ ပတၢ်အိၣ်မူအပူၤဒ်သိး ပကဘူးဒီးမူခိၣ်ဘီမုၢ်, ပကတုၤအိၣ်လၢမူခိၣ်ဘီမုၢ်အတြဲၤအဂီၢ်န့ၣ်လီၤ. တၢ်ဒိဖိအိၣ်ဝဲတခါ, အဝဲန့ၣ်ပကနၢ်ဟူဘၣ်ဘူးတလီၢ်လီၢ်တလီၢ်လီၢ်န့ၣ်လီၤ. တဲဒၣ်တၢ်ပိာ်ခွါတဂၤလၢအမံၤမ့ၢ်ဝဲဒၣ် Sander လၢအမ့ၢ်ဝဲဒၣ်ကလၤသူဖိတဂၤအံၤန့ၣ် အဝဲအိၣ်လၢ ကလၤသူကီၢ်ကလံၤစိးတကပၤ ဒီးတဲဝဲဒၣ် အဝဲန့ၣ် ထီဘိလၢအတၢ်အိၣ်မူပူၤန့ၣ် အသးခုအသးမုာ် လၢအထံၣ်န့ၢ်ဘၣ်ဝဲဒၣ်တၢ်အုၣ်က့ၤခီၣ်က့ၤ လၢကစၢ်ခရံာ်အအိၣ်အဃိန့ၣ် အဝဲဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤခီဖျိကစၢ်ခရံာ်အဃိသတးန့ၣ် ထီဘိန့ၣ် အဝဲအသးခုအသးမုာ် အဃိသတးန့ၣ်န့ၣ် ထီဘိန့ၣ် အဝဲဟ့ၣ်ဆၢဟ့ၣ်ကတီၢ် ဟ့ၣ်လီၤအဂံၢ်အဘါလၢ ခီဖျိလၢအတဲဘၣ်ပှၤဂၤလၢ တၢ်စူၢ်တၢ်နာ်လၢအဝဲထံၣ်ဘၣ်ဝဲသ့ၣ်တဖၣ်အဂ့ၢ် တဲဝဲဒၣ်. ဘၣ်တနံၤန့ၣ် အဝဲဘၣ်လဲၤတၢ်, ဘၣ်လဲၤတၢ်န့ၣ်န့ၣ် ဘၣ်ထီၣ်ဝဲဒၣ်ကစၢၢ်, ဘၣ်ထီၣ်ဝဲဒၣ်ကစၢၢ်ဖးဒိၣ်တဖျၢၣ်န့ၣ်လီၤ. ဒီးလၢအဝဲအတၢ်လဲၤကျဲအပူၤန့ၣ် တဲဝဲဒၣ် မူခိၣ်ဖီကလံၤမုၢ်လီၤ တၢ်အိၣ်တၢ်ခုၣ်ဒိၣ်မး, ဒီးဖဲန့ၣ်န့ၣ် အဝဲဘၣ်လဲၤတၢ်န့ၣ် အဝဲလဲၤဃုာ်ဒီးအသကိးတဂၤ, အဝဲဘၣ်လဲၤဃုာ်တၢ်ဒီးအသကိးတဂၤ လၢကဘၣ်လဲၤဝဲဒၣ်လၢ ကီၢ်တံဘဲးန့ၣ်လီၤ. ဒီးခီဖျိလၢတၢ်အိၣ်တၢ်ခုၣ်ဒိၣ်ဒိၣ်ကလဲာ်အဃိသတးန့ၣ် အဝဲသ့ၣ်တဖၣ်န့ၣ် အသးဟးဂီၤ တုၤဒၣ်လဲာ်ဆိကမိၣ်ဝဲဒၣ်လၢ မ့ၢ်လဲၤတၢ်မးဘၣ်ကတုၤဘၣ်ဖုးဧါ, အဝဲသ့ၣ်ဆိကမိၣ်ဝဲဒၣ်ဒ်န့ၣ်, ဒီးလဲၤတၢ်, လဲၤတၢ်အဖၢမုၢ်န့ၣ် တဲထံၣ်ဝဲဒၣ် ပှၤအသီတဂၤ, ပှၤအသီတဂၤန့ၣ် တဲလၢအဝဲအတၢ်လဲၤအပူၤန့ၣ် ထံၣ်ဆိဝဲဒၣ်နီၤ, အတၢ်လဲၤအပူၤန့ၣ် အအိၣ်မ့ၢ်လၢမူခိၣ်ဖီလီၤအခီၣ်တလံာ်ဘျီဒ်န့ၣ် လီၤတလံာ်ဆူကျဲတြီၤလးန့ၣ်လီၤ. ဒီးဖဲန့ၣ်န့ၣ် တဲဝဲဒၣ် Sander န့ၣ် အဝဲကွဲဝဲဒၣ်အသကိးနီၤ, တဲဝဲဒၣ်အသကိးလၢ ပကလဲၤမၤစၢၤအီၤ, ပကလဲၤဟံးထီၣ်က့ၤအီၤဒီးဒ် ပကလဲၤဆှၢက့ၤအီၤလၢ သဝီလၢအဘူးနီၤ, လၢကျဲဖဲတဖျၢၣ်ဖျၢၣ်န့ၣ် တဲဝဲဒ်န့ၣ်, ဘၣ်ဆၣ်န့ၣ် ကွဲဝဲဒၣ်အသကိးတဂၤန့ၣ် ကွဲဝဲဒၣ်တန့ၢ်ဘၣ်. အသကိးတဂၤတဲဝဲဒၣ်န့ၣ် ပမၤပူၤဖျဲးလီၤပသးမ့ၢ်သ့န့ၣ်အါလံ ပမ့ၢ်လဲၤမၤစၢၤအီၤဒ်န့ၣ် ကကဲထီၣ်တၢ်ကီတၢ်ခဲလၢပဂီၢ်လီၤ. အဃိန့ၣ် အဝဲတတူၢ်လိာ်ဝဲနီၤ, အသကိးတဂၤတတူၢ်လိာ်အဝဲအတၢ်တဲဝဲသးန့ၣ် လီၤဖးလိာ်သးန့ၣ်လီၤ. အသကိးတဂၤလဲၤဆူညါ, ဘၣ်ဆၣ်သနာ် အဝဲန့ၣ်န့ၣ် အိၣ်တ့ၢ်ဒီး တဲဝဲဒၣ် လဲၤလီၤဝဲဒၣ်ဆူတြီၤလးမ့ၢ်နီၤ, လၢကျဲအတြီၤလးဖဲန့ၣ်ဘျီဒ်န့ၣ် လဲၤဟံးထီၣ်ဝဲဒၣ်နီၤ, ပှၤလၢအလီၤတဲာ်မ့ၢ်ကတဂၤနီၤ, အဝဲပူထီၣ်အီၤ, ဒီးဂုာ်ကျဲးစၢးဟဲက့ၤထီၣ်ဝဲဒၣ်လၢကၢၢ်ကပၤန့ၣ်လီၤ. အဝဲဘၣ်ဟဲက့ၤထီၣ် တဲဒၣ်တၢ်ဘံပာ်ဝဲန့ၣ် ကီကီခဲခဲလီၤ. မ့ၢ်လၢ မူခိၣ်ဖီသ့ၣ်တဖၣ်ကးဘၢဝဲဒၣ်ဟီၣ်ခိၣ်အဃိသတးန့ၣ် ကျဲန့ၣ်ဘျ့, ကျဲဘျ့အဃိသတးန့ၣ် အဝဲစုတပျၢ်ခီၣ်တပျၢ်, လၢန့ၣ်အမဲာ်ညါန့ၣ် အဝဲလၢအလဲၤထၢထီၣ်ပှၤတဂၤန့ၣ် ဟဲက့ၤပူဝဲန့ၣ် ဟဲက့ၤပူဝဲန့ၣ် အတၢ်ဃၢအဃိသတးန့ၣ်န့ၣ် အဝဲတၢ်ဘှံးအသး ကအုကစွါဝဲဒၣ်န့ၣ်လီၤ. ဘၣ်ဆၣ်န့ၣ် အဝဲထီၣ်ဝဲဒၣ်ကယီကယီ ဘၣ်န့ၣ် တုၤထီၣ်ဘၣ်လၢကျဲ, တုၤထီၣ်ဘၣ်လၢကျဲအဖီခိၣ်ဘျီဒီး အဝဲပူဝဲပှၤတဂၤဒီးလဲၤတၢ်လီၤ. လၢအလဲၤတၢ်ဖၢမုၢ်န့ၣ် အဝဲထံၣ်စိဃီၤဝဲဒၣ်အသကိးတဂၤ လၢအတၢ်ဆ့ၣ်နီၤလၢကျဲကပၤလီၤ. အဝဲကိးစိဝဲဒၣ် ဘၣ်ဆၣ်ကိးစိဝဲတဟူဘၣ်န့ၣ် ဝံၤတုၤလၢအတုၤလၢအသကိးတဂၤအကပၤန့ၣ် ထံၣ်ဝဲဒၣ်လၢအသကိးတဂၤအံၤန့ၣ် အသံဘၣ်အသးလံ. မ့ၢ်လၢ လီၤတကးလၢတၢ်ခုၣ်ဒိၣ်အဃိန့ၣ် အသကိးတဂၤသံလီၤ. မ့မ့ၢ် Sander ဒီးအသကိးလၢအပူဝဲတဂၤန့ၣ် ပှၤလၢအပူဝဲလၢအချၢဃံတဂၤန့ၣ် အဝဲသ့ၣ်တဖၣ်န့ၣ် အမိၢ်ပှၢ်အသဝံတဖၣ် ဒိလီၤအသးအဃိသတးန့ၣ်န့ၣ် အဝဲသ့ၣ်ကလၢၤဝဲဒၣ် ဒီးအဃိသတးန့ၣ်န့ၣ် အဝဲသ့ၣ်န့ၣ် တသံဘၣ်, တသံဘၣ်ဘၣ်, အိၣ်မူဝဲဒၣ်ခံဂၤလၢာ်န့ၣ်လီၤ. ဖဲအံၤန့ၣ်ပကထံၣ်ဘၣ် Sander န့ၣ် အဝဲညိကွံာ်အသးလၢ ပှၤလၢအကသံတ့ၢ်မးတဂၤအဂီၢ်, ဒီးဘၣ်ဘျုးဘၣ်ဖှိၣ်ဝဲဒၣ်ခံဂၤလၢာ်န့ၣ် ပကထံၣ်ဘၣ်ပဝဲန့ၣ်လီၤ. အဃိသတးန့ၣ်န့ၣ် ကစၢ်ခရံာ်အဲၣ်ဒိးဝဲဒၣ်လၢ ပကညိကွံာ်သးဒီးဟံးန့ၢ်ထူၣ်စုညါ ဒီးပိာ်အခံန့ၣ်လီၤ. အဃိသတးန့ၣ်န့ၣ် ပမ့ၢ်ကွၢ်တၢ်ဂ့ၢ်သ့ၣ်တဖၣ်အံၤန့ၣ် လၢခံကတၢၢ်န့ၣ် ယအဲၣ်ဒိးတဲဝဲဒၣ် ပှၤထူးပှၤတီၤလၢမ့ၢ်က ကစၢ်ခရံာ်ပာ်ဖျါန့ၢ်ပှၤတဖၣ် ပကသ့ၣ်ညါဘၣ်လၢ မ့ၢ်ပှၤလၢ တညိကွံာ်အတၢ်ထူးတၢ်တီၤဘၣ်. ဒီးဒ်န့ၣ်အသိးန့ၣ် မ့ၢ်ပှၤလၢပာ်ဖှိၣ်ဒၣ်တၢ်လၢအဂီၢ်လီၤ. မ့ၢ်ပှၤလၢအပံာ်အကီ အဲၣ်လီၤဒၣ်အသးလီၤ. ဒီးဒ်န့ၣ်အသိးန့ၣ် မ့ၢ်ပှၤလၢတၢ်မိၣ်န့ၢ်သးလီသ့ၣ်တဖၣ် တကတၢၢ်ဘၣ် တကတၢၢ်ဘၣ် လၢတၢ်စိတၢ်ကမီၤအပူၤမ့ၢ်ဂ့ၤ, လၢတၢ်မ့ၢ်ဟူးသၣ်ဖျါအပူၤမ့ၢ်ဂ့ၤ, ဒီးဒ်န့ၣ်အသိးန့ၣ် တမ့ၢ်ပှၤလၢဟ့ၣ်ခီဟ့ၣ်နီၤတၢ်အဂီၢ်ဘၣ်, တအဲၣ်ပှၤလၢအခိၣ်ဃၢၤဘၣ်, တသးကညီၤတၢ်ဘၣ်, ဒီးဒ်န့ၣ်အသိးန့ၣ် တမၤစၢၤတၢ်ဘၣ်, တမၤစၢၤတၢ်ဘၣ်, တတူၢ်ဆါသးဘၣ်, ဒီးဒ်န့ၣ်အသိးန့ၣ် ကစၢဃာ်ပှၤတၢ်ကမၣ်လီၤ. တမ့ၢ်ကပျၢ်ပှၤဂၤတၢ်ကမၣ် ခီဖျိလၢတၢ်ပာ်ထီၣ်ထီသးအဃိ ဒီးအဃိသတးန့ၣ်န့ၣ် ကသ့ၣ်ညါဘၣ်လၢ ကစၢ်ခရံာ်ပာ်ဖျါန့ၢ်ပှၤ ပှၤထူးပှၤတီၤ တၢ်အိၣ်မူသကဲးပဝးဒ်န့ၣ်သ့ၣ်တဖၣ်န့ၣ် မ့ၢ်ပှၤလၢအယံၤဒီးမူခိၣ်ဘီမုၢ်န့ၣ်လီၤ. အလီၢ်အိၣ်လၢ ပဝဲသ့ၣ်တဖၣ်န့ၣ် ပကဘၣ်ဃုထၢမူခိၣ်ဘီမုၢ်အတၢ်ထူးတၢ်တီၤ, ပကဘၣ်ဃုထၢက့ၤက့ၤဒၣ်လီၤ မူခိၣ်ဘီမုၢ်အတၢ်ထူးတၢ်တီၤ, ပကဘၣ်အိၣ်ဒီးတၢ်ညိကွံာ်သးဒီး ဟံးန့ၢ်ထူၣ်စုညါ ဒီးပိာ်ကစၢ်ခရံာ်အခံ, ဒီးဒ်န့ၣ်အသိးန့ၣ် ပဝဲသ့ၣ်တဖၣ်န့ၣ် ပကဘၣ်ကျဲးစၢးတိၢ်န့ၢ်တၢ်သိၣ်တၢ်သီဒီး မူထွဲမၤထွဲအီၤလၢပတၢ်အိၣ်မူကိးဂၤဒဲး. အဝဲန့ၣ်မ့ၢ်တၢ်ဟ့ၣ်ဂံၢ်ဟ့ၣ်ဘါဒီးတၢ်ဒုးသ့ၣ်နီၣ်ထီၣ်လၢယွၤအကလုၢ်ကထါလၢမုၢ်တဂီၤညါအံၤန့ၣ်လီၤ. မးသဲအဆၢဒိၣ် 6 အဆၢဖိ 33 န့ၣ်တဲဝဲဒၣ် မ့မ့ၢ်ဃုဆိယွၤအဘီအမုၢ်ဒီးအတၢ်တီတၢ်လိၤတက့ၢ်. ဒီးတၢ်ကပာ်ဖှိၣ်တၢ်န့ၣ်တဖၣ်ခဲလၢာ်လၢသုလီၤ. ပကဘၣ်ပာ်ကစၢ်ယွၤလၢနီၣ်ဂံၢ် 1 လၢပတၢ်အိၣ်မူအတၢ်လဲၤအပူၤ, ပကဘၣ်စးထီၣ်ပမုၢ်နံၤကိးနံၤဒဲး, ပကဘၣ်ဃုဆိယွၤလၢပမုၢ်နံၤကိးနံၤဒဲး, ပကဘၣ်ရ့ဒီးအီၤ, ပကဘၣ်ဟံးန့ၢ်တၢ်နဲၣ်ကျဲလၢအအိၣ်န့ၣ် မ့ၢ်ပဝဲသ့ၣ်တဖၣ် ပမူပဒါန့ၣ်လီၤ. ဒ်ပမ့ၢ်ကစၢ်ယွၤအဖိအလံၤ, မ်ကစၢ်ယွၤကဆိၣ်ဂ့ၤက့ၤအကလုၢ်ကထါ, ဒီးဒုးနၢ်ပၢၢ်အါထီၣ်ပဝဲကိးဂၤဒဲး, ဒီးမ်ပကပူၤဖျဲးဒီးတၢ်ကီတၢ်ခဲ တၢ်အၢတၢ်သီလၢမုၢ်မဆါတနံၤကိးဂၤဒဲးတက့ၢ်. တၢ်ဘျုးဒိၣ်မးန့ၣ်လီၤ.